ကဲ ကဲ ကဲ, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤကိးဂၤဒဲး, အိၣ်တၢ်လီၢ်တပူၤဂ့ၤတပူၤဂ့ၤ, တနံၤညါဒုး တဟါညါဒုး ကမၤဒီးတၢ်လၢပျၢၤတဖျၢၣ်ဒီး တဲပၠးဝဲတဖျၢၣ်ခံဖျၢၣ်ဒီး ဖိဒိၣ်မုၣ်တဂၤဒီးတဲဝဲ တံၤဧၢ နတဲမ့ၢ်ဘၣ်န့ၣ် တဲအါထီၣ်ဒီးတဖျၢၣ်ခံဖျၢၣ်ဒီး တဲဝဲ, ဒီးဖိဒိၣ်မုၣ်တဂၤဟ့ၣ်ဂံၢ်ဟ့ၣ်ဘါယၤက့ၤ, မ့ၢ်လၢ ဖါတံၢ်တဲအါထီၣ်ဒီး ဝဲဖါတံၢ်ကတဲတၢ်လီၤ. ဖါတံၢ်ကတဲန့ၣ်ဒီး ဖါတံၢ်တဲတၢ်လၢပျၢၤန့ၣ် ဘၣ်ဃးလၢဖိၣ်ဃဲဒီးစီၤပၤ ဖိၣ်ဃဲဒီးစီၤပၤလဲၤလဲၤ, ဒီး ဖိၣ်ဃဲဒီးစီၤပၤမ့ၢ်လၢမးဒီး ပကလဲၤကလၢဝဲဘၣ်ဃးလၢကၠီၤကၢၣ်ဒိၣ်ဧါ, ပကလဲၤကလၢကၠီၤကၢၣ်ဒိၣ်ဧါ ပကလဲၤကလၢတၢ်ဟူးတၢ်ဂဲၤ, ခဲအံၤဒုးဖိၣ်ဃဲဒီးစီၤပၤန့ၣ် အတလၢဒံးဘၣ်အဃိန့ၣ်ဒုး ပကလဲၤကဒီးဒီး ပတၢ်လၢပျၢၤန့ၣ် ဖိၣ်ဃဲဒီးစီၤပၤလီၤ. ဖိၣ်ဃဲတဂၤခီန့ၣ်ဒီး ပကတဲမးလၢဖိၣ်ဃဲဒီး ဖိၣ်ဃဲဒုးဖိၣ်ဃဲတီတီလံ, ပကတဲလၢဆဲခိၣ်ဒီး ဘၣ်ဒီး ဆဲခိၣ်ဒီး အမ့ၢ်ဒုးအမ့ၢ်ယဲ, မ့ၢ်တဂ့ၤအါယဲဘၣ်နီၤ. အဃိန့ၣ်ဒီး ပကတဲမးဖိၣ်ဃဲလီၤ. ဖိၣ်ဃဲဒီးစီၤပၤ, ပကစးထီၣ်ဒီးတၢ်လၢပျၢၤလၢအသီတဖျၢၣ်ဒီး ဒီးဒ်သိးဒီးလၢပှၤကနၢ်ဟူဘၣ်န့ၣ်ဒီး ဖါတံၢ်ကတဲလီၤဒီးတထံၣ်ဒီး ကဲ တၢ်လၢပျၢၤတဖျၢၣ်အံၤန့ၣ် ဘၣ်ဃးဝဲဒၣ်လၢလံာ်ဆူၣ်တဘိလံာ်ဆူၣ်ပူၤဝဲ, လံာ်ဆူၣ်တဘိလံာ်ဆူၣ်ပူၤ အမိၢ်လံာ်ဆူၣ်နီၤ, တမ့ၢ်ပှၤဃၣ်ဃၢၤလံာ်ဆူၣ်ဘၣ် အမိၢ်လံာ်ဆူၣ်လီၤ. လံာ်ဆူၣ်ပူၤ, သုခိးကနၣ်သၢ, တၢ်လၢလံာ်ဆူၣ်ပူၤ, မ့ၢ်မၤသးဒ်လဲၣ်, ပှၤလံာ်ဆူၣ်န့ၣ် တၢ်အိၣ်ဒီဒူၣ်ဒီဂီၢ်မ့ၢ်ဧါ, တမ့ၢ်တဲနံၤတၢ်တဲကးကီၤတဲလီၤပာ်တၢ်တမ့ၢ်ဘၣ်. ပှၤလံာ်ဆူၣ်အိၣ်ဝဲဒၣ်ခံဘိဒီး ပှၤပိာ်မုၣ်ယါန့ၣ် တထံၣ်ကရီယဘၣ်. မ့ၢ်ထံၣ်ဒီး ဖါတံၢ်မ့ၢ်ထံၣ် ဖါတံၢ်ကပၢၤတဂၤယဲ. ကဲ တထံၣ်ညါဒုး လၢပျၢၤန့ၣ် ပှၤတဲဝဲဒၣ် ပှၤဒီဖိမိၢ်အိၣ်သၢဂၤ, ပှၤဒီဖိမိၢ်အိၣ်သၢဂၤ အပၢ်တအိၣ်ဘၣ်နီၤ, အပၢ်သံလၢအနီၢ်ဆံးလံဘၣ်ဒီး, အပၢ်သံလၢအနီၢ်ဆံးဘျီဒီး အိၣ်က့ၤဝဲဒီးအမိၢ်န့ၣ်, အိၣ်က့ၤဝဲဒီးအမိၢ်တၢ်, အမိၢ်ကွၢ်ဒိၣ်ထီၣ်က့ၤဝဲသ့ၣ် ဒီပုၢ်ဝဲၢ်အိၣ်ခံဂၤ, ဒီပုၢ်ဝဲၢ်န့ၣ် အပိာ်ခွါခံဂၤလၢာ်လီၤ. ဒီးအမိၢ်ကွၢ်ဒိၣ်ထီၣ်, ဒိၣ်ထီၣ်, ဒိၣ်ထီၣ်, ဒိၣ်ထီၣ် ပှၤဖိသၣ်ခွါထီၣ်လံ, တဘျီညါန့ၣ်ဒီး, ဒီးတၢ်ပဖိသၣ်ခွါထီၣ်ဝဲတဘျီဒီး နမၤသံဧါ. တုၤလၢမိၢ်အိၣ်ဖျဲၣ်လီၤဒီး တုၤလၢအဖိသၣ်ခွါဘျီဒီး အမိၢ်ဒီးတၢ်ကသးပှၢ်ထီၣ်ယၤသၢ ပှၤအမိၢ်န့ၣ်ကသံတဘျီန့ၣ် သ့ၣ်ညါလီၤသးနၤဧၢ, မၤဝဲတကဲလၢၤဘၣ်ဘျီဒုး သ့ၣ်ညါလီၤသးလၢကသံလီၤတဘျီ တဲဝဲအဖိခံဂၤန့ၣ်, ပကတဲမးဖိၣ်ဃဲနီၤ, တၢ်အပၢ်ဒုးသံမး အမိၢ်ဒုးအိၣ်ဒံး, ကဲတဘျီညါန့ၣ် ပှၤထီၣ်လံ, အမိၢ်န့ၣ်ဘျီ အမိၢ်ကသံဘျီ အမိၢ်တဲအီၤဒ်လဲၣ်န့ၣ် အမိၢ်တဲ, ဖိခွါဧၢ, တဲဝဲ, ဟဲလၢသးမိၢ် ဟဲလၢယအိၣ်အံၤ တဲဝဲ, အမိၢ်တဲဟဲလၢယအိၣ်, ဒီးလဲၤဃီၤဝဲလၢအမိၢ်န့ၣ် ခံဂၤန့ၣ် လဲၤဃီၤဝဲန့ၣ် မိၢ်သးပှၢ်လံ မိၢ်မၤတကဲလၢၤဘၣ် မိၢ်ကသံလီၤ, တဲဝဲ, မိၢ်ဟ့ၣ်သုတၢ်တအိၣ်နီတမံၤဘၣ်. အိၣ်မိၢ်လံာ်ဆူၣ်ခံဘိလီၤ တဲဝဲ, မိၢ်ကဟ့ၣ်သုတဂၤတဘိ တဲဝဲ, မိၢ်ကဟ့ၣ်သုတဂၤတဘိန့ၣ် တဲဝဲ သုမၤမ့ၢ်သ့ဒုးသုအီၣ်သ့လီၤ တဲဝဲ. ဒီးတဘျီညါန့ၣ်ဒီး ဝဲပထဲးလီၤဝဲလံာ်ဆူၣ်ခံဘိန့ၣ်ဒီး ဟ့ၣ်လီၤအဖိခွါတဂၤတဘိ တၢ်အဖိခွါအိၣ်ခံဂၤ, ဟ့ၣ်လီၤဝဲတဂၤတဘိတဘျီန့ၣ်ဒီး ပှၤ တဲဝဲဒၣ်သုမၤမ့ၢ်သ့ဒုးသုအီၣ်သ့ တဲဝဲ, လံာ်ဆူၣ်အံၤ, လံာ်ဆူၣ်ပူၤဝဲန့ၣ် ဒီးတဘျီညါန့ၣ်ဒီး အမိၢ်တဂၤဒီးတၢ်တဘၣ်တပူၤဘၣ်, ဆိးက့ထီၣ်ဝဲဒီးတဃိးတဃဲးဒီးဝဲပသံဝဲဖဲန့ၣ်, သံဘျီဒီးမၤဘၣ်လၢ အဖိခံဂၤဒီးခူၣ်လီၤဘၣ်ဘၢဝဲအမိၢ်န့ၣ်အသး, ခူၣ်လီၤဘၣ်ဘၢဝဲအမိၢ်ဝံၤလံ, တဘျီန့ၣ်ဒီးတဲဝဲဒ်လဲၣ် တဲဝဲ, လၢအပုၢ်တဂၤန့ၣ် ကွၢ်လီၤဝဲဒၣ်အမိၢ်လံၣ်ဆူၣ်တဘိဒီး တဲဝဲအါလါ အဖိတဂၤသ့ၣ်ဘၣ်ဒီးတက့ၢ်လီၤ. လံၣ်ဆူၣ်လံၣ်ဆူၣ် နကမၤမတၤလဲၣ်ဝဲတဲ. ဝဲကွံာ်ဝဲအမိၢ်လံၣ်ဆူၣ်ဘိဒီး ဝဲတၢၤဝဲအပူၤ ဝဲတမၤဘိဒီး ဝဲတၢၤဝဲအမိၢ်လံၣ်ဆူၣ်. အကၠီတဂၤဒုးဆွံလီၤပာ်ဝဲလၢထၢၣ်ပူၤန့ၣ်ဃဲး, ပာ်ဃာ်ဝဲဃဲး. ပှၢ်ဒီးတၢ်မိၢ်တအိၣ်ပၢ်တအိၣ်လၢၤဘၣ်ဘျီဒီး အိၣ်ဝဲခံဂၤဘၣ်ဒီးအိၣ်ဝဲတမုာ်ဘၣ်နၤဧၢ, တဘၣ်ဃိဖီဒ့ဘၣ်သ့ၣ်ညါဘၣ်. အပုၢ်တဂၤဟီကမ့ၢ်ပှၤကညီဘျိဘျ့ယၤသ့ၣ်ညါဘၣ်. မိၢ်တအိၣ်လၢၤဘၣ်ဘျီဒီး ဝဲတမၤဃုာ်လၢအကၠီလီၤ. ဘျၢပစံၣ်လီၤပဟးဝဲဒံးအကျိၤအကျဲ ထွဲဝဲဖဲခိၣ်ကတိၤနါကနၢန့ၣ်အသး ပဟးလဲၤဝဲန့ၣ်, အကၠီတဂၤဒုးမၤတသ့မၤတဘၣ်ဘၣ်နၤ, အိၣ်ဖံးအီၣ်မၤအီၣ်ဖဲန့ၣ်ဒီး တၢ်ယံာ်ထီၣ်ယံာ်ထီၣ်ဘျီဒုး ပှၤဘၣ်ဒီးအဘုဘ့ၣ်ဘုသးလီၤစှၤလံအသး ဝဲကူၣ်ထီၣ်လၢကလဲၤဖဲးအီၣ်သံၣ်ဖဲးအီၣ်ဃုာ်ဒီး ဝဲပလဲၤထီၣ်ဝဲလၢကစၢၢ်ခိၣ်ကလိကျါလၢတၢ်လူၢ်တၢ်တြီၤကျါန့ၣ်ဒီး ကွၢ်န့ၢ်ဝဲလၢတၢ်ကပၤလၢ ဘုလီၢ်ကဂ့ၤယၤသၢကွၢ်ဝဲ တဘျီညါန့ၣ်ဒီး တဲဝဲမၤသ့မၤတဘၣ် အတၢ်တအိၣ်နီတမံၤဒီး မိၢ်လံၣ်ဆူၣ်လံၣ်ဆူၣ်ပူၤဒီး မိၢ်လံၣ်ဆူၣ်ဖဲးန့ၣ်ယဃုာ်, ပဝဲပထုးထီၣ်ဝဲ အမိၢ်လံၣ်ဆူၣ်တဘိန့ၣ်ဒီး ဘျၢပကွံာ်ပာ်လီၤဝဲဖဲ ပှၢ်ပူၤန့ၣ် မ့ၢ်သ့ၣ်တဒူၣ်န့ၣ်လီၤတထြုးဝဲသ့ၣ် တဲာ်ကုာ်တဲာ်ကျီဖဲနွံလူၢ်ဒီးနွံကွၢ်န့ၣ် အန့ၣ်အမိၢ်လံၣ်ဆူၣ်တဘိလီၤ. အမိၢ်လံၣ်ဆူၣ်မၤသ့ၣ်ဒူၣ်န့ၣ် ပှၤယဲၢ်န့ၣ်နွံလူၢ်ဒီးနွံကွၢ် ပဝဲလီၤပျီဝဲဟုၣ်ကျါဖဲန့ၣ် ပှၤတဒူၣ်န့ၣ် ပှၤတဘျီညါန့ၣ်ဒုး ဝဲသ့ၣ်ညါအမိၢ်လံၣ်ဆူၣ်ပူၤနၤဧၢ, တၢ်သ့ၣ်တဲာ်ဝၣ်တဲာ်လီၤကၠီတၢ် မ့ၢ်တဘျီန့ၣ်ဒုး အဝဲဟးဆှၣ်က့ၤဝဲ လၢအမိၢ်လံၣ်ဆူၣ်ဖဲးန့ၢ်အီၤအဃုာ်ဂၤန့ၣ်, နွံလူၢ်ဒီးနွံကွၢ်န့ၣ် ဝဲဟးဆှၣ်ရဲၣ် ရဲၣ် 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 ဝဲဟးဆှၣ်ဆှၣ်ဆှၣ် အဝဲတိၢ်လၢဆ့မိၢ်ဝါမုၣ်တဂၤဒီး ဆ့မိၢ်ဝါမုၣ်တဂၤပျးထီၣ်ထံကျိပလဲၤဝဲရဲၣ် ရဲၣ် ဝဲလူၤကွၢ်ဝဲဃဲ ဃဲ ဃဲ ဆ့မိၢ်ဝါမုၣ်တဂၤက့ၤဝၢ်လီၤလၢဟံၣ်ပူၤဒီး ဟံၣ်တၢ်တဖျၢၣ်ဒီး လၢပှၢ်မုၢ်သီထိပူၤန့ၣ် အိၣ်ဒီးဟံၣ်တၢၢ်တဖျၢၣ်, ဆ့မိၢ်ဝါမုၣ်တဂၤပက့ၤဝၢ်လီၤဝဲဖြီ ဝ့ၢ်ဒီးပဝဲလဲၤပဝၢ်လီၤဝဲ ဘျီပှၤပာ်အံၤအခံဘျီ ဝဲဝၢ်လီၤတသ့ဒီး ဒီးပဝၢ်လီၤဝဲတသ့ဘၣ်လီၤ မၤဝဲတဘၣ်လၢၤဒီး ဒီးတၢ်မုၣ်တဂၤဒီးဟဲက့ၤဖဲအံၤဝၢ်လီၤဖဲအံၤဒီးဟံၣ်ဒီးအံၤဒီးကဲလၢလံာ်ဘ့ၣ်ပှၢ်ကလဲၣ် နပျဲပထိၣ်ထံးဝဲခိၣ်သၣ်ဃံဒီးပှၤလံာ်ဘ့ၣ်ပှၢ်ခဲန့ၣ် ဒဲ ဒဲ ဒီးတၢ်ပညိးထီၣ်ဝဲတလိၣ်တလိၣ်ခိၣ်သၣ်ဃံန့ၣ် နမၤသ့မၤဘၣ်ဝဲလဲၣ် လံာ်ဘ့ၣ်ပှၢ်န့ၣ်လဲၤဘျၢလၢနခိၣ်ဒီးနခိၣ်ညိးဝဲလီၤ. ခိၣ်သၣ်ဃံညိးထီၣ်ဝဲတလိၣ် တလိၣ် ပှၤဒီးတၢ်မုၣ်တဂၤန့ၣ်ခီဒုး လၢတၢ်ကိးပူၤန့ၣ်ဒီး ကနၣ်ဝဲကလဲၣ် တၢ်မ့ၢ်မတၤဒုးသီၣ်ဒီးကၠိလဲၣ်. ဝဲလဲၤထီၣ်ကွၢ်စူၣ်ဝဲတၢ် ဝဲထံၣ်ဝဲလၢ ဖိၣ်ဃဲတဂၤဒီး ဟဲဘျၢထီၣ်ဝဲ အတြဲၤန့ၣ် အလ့ကပၤန့ၣ် အထုးထုးထုးဒီးခိၣ်သၣ်ဃံ ဒီးတၢ်ခိၣ်သၣ်ဃံညိးလၢာ်ဒီး ဒီးတၢ်မ့ၢ်အဘၣ်မတၤဒုးက့ၤလဲၣ် တၢ်အံၤအကဟဲ လၢကအိၣ်ခိးမ့ၢ်ဟဲဘျၢဒီးတၢ်လဲၤလိာ် ဒီးတၢ်ကွၢ်ခိၣ်ညိးလၢာ်ဒီး အဝဲသးကညီၤယံၤ ဝဲလဲၤအိးထီၣ်ဝဲတြဲၤဃဲလီၤဘျီ ဖိၣ်ဃဲပကွၢ်ဝဲဒီးတၢ်ဟံၣ်တၢၢ်ဒီး ဖိၣ်ဃဲဝါလီၤဝဲလၢအကိာ်ပူၤန့ၣ် ပှၤတၢ်န့ၣ်တမ့ၢ်ပှၤကညီကၢ်နၤကၢ်သိးယၤဘၣ် တၢ်န့ၣ် မုၢ်ဃဲမုၢ်ဖိဧၢ, တၢ်န့ၣ်ဒိၣ်တၢ်လီၤအဲၣ်လီၤကွံဂ့ၤမး, နတလိၣ်တဲလၢၤဘၣ်. မ့ၢ်အမဲန့ၣ်အလါအ့ၣ်ဂ့ၤမး, အပျုၤန့ၣ်အိၣ်ဝဲဂီၤစှဲ, အစုန့ၣ်တစူၢ်စှီကျါဆီ, အခီၣ်ဒူၣ်သၣ်ဒုးနကွၢ်ဒုးလီၤဝဲပိာ်ဃၢၣ်ဒၢန့ၣ်, ပှၤပှၤ, မ့ၢ်တထံၣ်ညါလၢဖိၣ်ဃဲဒုးအိၣ်တသ့အီၣ်တသ့လၢၤဘၣ်. ပတဲဝဲတၢ်ရဲၣ်ရဲၣ်ဒီးတၢ်မုၣ်တဂၤန့ၣ်, ဒီးမုၢ်ဃါမုၣ်တဂၤန့ၣ်, တဲတဲတဲဝဲတၢ်ဖဲန့ၣ် ပှၤ, ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်အကျိၤန့ၣ် ပှၤ ဒီးတၢ်မုၣ်တဂၤန့ၣ် အဲၣ်ဘၣ်အီၤက့ၤနၤ, လၢန့ၣ်ဒုးအလၢတၢ်ဝဲကွၢ်တၢ်မုၣ်တဂၤဂ့ၤလံဧါ, ဝဲအဲၣ်ဝဲနီၢ်ကီၢ်ဒီး, ဒီးတၢ်မုၢ်ဘၣ်လါဘၣ်လီၤဒီး အဝဲကက့ၤက့ၤလီၤနၤ, တဲဝဲခွါမုၣ်ဧၢ, တဲဝဲယကဟဲဟးက့ၤလၢခံတဘျီဒီးတဲဝဲ, ယကက့ၤကွၢ်ဝဲလၢယဒဲမတၤဒ်တဲဝဲ ယကက့ၤလီၤတဲဝဲ, မ့ၢ်ကန့ၣ်ဒီးကန့ၣ်သၢတၢ်မုၣ်တဂၤတဲအီၤ, ဒီးဝဲပစံၣ်လီၤဘျီဒီး, ပှၤအိးထီၣ်န့ၢ်အတြဲၤဘျီဝဲက့ၤဝဲနီၤ, ဒီးပက့ၤဝဲတဘျီဒီး, က့ၤအိၣ်ဝဲလၢအဒဲန့ၣ် က့ၤအိၣ်ဝဲလၢဒဲတၢ်တဘျီညါန့ၣ်ဒုးဒုး ဘၣ်လၢပှၤဒွဲၣ်ဝဲဃုာ်မတၤသၢ, ဝဲဒွဲၣ်ဝဲအဃုာ်မတၤဝံၤ, ဒီးလဲၤမၤဖိထီၣ်ဝဲသ့ၣ်ကူာ်သ့ၣ်ကျီ ဟးဒွဲၣ်အူဝဲဒ်သိးပှၤကိးညံပှၤဒွဲၣ်အူထီၣ်န့ၣ်မး, လဲၤမၤဝဲဒ်ကိးနံၤကိးနံၤဒီး ယံာ်ထီၣ်ယံာ်ထီၣ်ဘျီဒီး ပသူၣ်လီၤဝဲဘုဖိဟုဖိယဲ, သူၣ်လီၤဘုဖိဟုဖိမတၤဘျီဝံၤ, ဝံၤလၢဘျီဒီးပှၤ သ့ၣ်ညါန့ၣ် အဝဲသူၣ်ဘုဝံၤလံ တဘျီ အဝဲကလဲၤဟးဒီးလၢတၢ်မုၣ်တဂၤအိၣ်ဒီး, ဝဲကလဲၤဟးဝဲလၢ မုၢ်ဃါမုၢ်အိၣ်ဒီး အဝဲလဲၤဝဲန့ၣ် ဝဲပပျဲၢ်ထီၣ်ဝဲတရူးဖိန့ၣ် ဝဲလဲၤထီၣ် လဲၤထီၣ် လဲၤထီၣ်တုၤဝဲတရူးခံဒီး တၢ်လ့ဘ့ၣ်ပှၤလဲၤတၢ်န့ၣ်, နထံၣ်ပှၤဟံၣ်ပှၤဃီဧါ, ဝဲလဲၤတုၤဖဲန့ၣ်ဒီး တၢ်ကွၢ်လ့ဘ့ၣ်ပှၤဒီး ဝဲမၤတၢ်ဘၣ် ဒီးဝဲကလဲၤဝၢ်လၢတၢ်မုၣ်တဂၤန့ၣ်အိၣ်ဒီး အဝဲလဲၤဝၢ်တသ့ဘၣ်နၤတၢ်န့ၣ်, နပလဲၤ ပလဲၤတီၢ်တၢ်အီၤဒီးတီၢ်တကျၢၤ ဝဲဘျၢဝဲဒီးအခိၣ်သၣ်ဃံန့ၣ်, တၢ်အုတတုၤ, ဒီးအခိၣ်ညီထီၣ်ဝဲတလိၣ်တလိၣ်, ဒီးတၢ်မုၣ်တဂၤဃီဒုးကနၣ်ဒီး မတၤဒုးသီၣ်ဒီးတခါလဲၣ်, ဒီးလဲၤကွၢ်ကၠူၣ်ဒီးဘၣ်ဒီးဝဲနဘျၢဖိၣ်ဃဲန့ၣ် ဘၣ်ဖိၣ်ဃဲတၢ်, ဒီးတအိးထီၣ်ဘၣ်ဒီးတၢ်ခိၣ်ညီထီၣ်လၢာ်ဒီးတၢ်ကွၢ်အသးကညီၤဝဲယဲ, ဒီးပှၤတဂၤဒီးတၢ်ဘျၢၣ်လၢလိၣ်မးဒီး လ့ကပၤ, ခိၣ်ညီထီၣ်လၢာ်ကၠီဒီး ဝဲသးကညီၤဘၣ်ဒီးဝဲလဲၤအိးထီၣ်ဒီးကျဲဒီး ဝဲအိးထီၣ်လီၤဒီးဖိၣ်ဃဲလဲၤဝၢ်လီၤဒီးလံနၤ ဖိၣ်ဃဲလဲၤဝၢ်လီၤဒီးတၢ်တဲဝဲတၢ်ခံဂၤန့ၣ်, တဲဝဲတၢ်အဲၣ်တၢ်ကွံဂ့ၢ်န့ၣ် လၢတၢ်မုၣ်ကနီၤဒီးဖိသၣ်ခွါဒီး ပတဲတၢ်ဟူးတၢ်ဂဲၤဝဲလဲၣ်, ဘၣ်ဃးလၢတၢ်အဲၣ်တၢ်ကွံလဲၣ်လၢ ကတဲဝဲလၢနအဲၣ်ယၤကဲဧါ ယအဲၣ်နၤကဲဧါ ကန့ၣ်အသးတၢ်န့ၣ်, ဒီးပဃ့အဲၣ်လီၤဝဲသးဖဲန့ၣ် ပှၤဘၣ်ဒီးဒီးတၢ်ကွၢ်လီၤသးဂ့ၤက့ၤဒီး ယံာ်တဘျီဒီးပအဲၣ်လီၤဝဲသးန့ၣ်, အဲၣ်လီၤသးတၢ်တဘျီညါ ဖိၣ်ဃဲတဲပှၤ နအိၣ်တၢ်လီၢ်တလီၢ်အံၤဒုး ပှၤတကျိၤဘၣ်တဲဝဲ, ယမ့ၢ်ဟဲလၢနအိၣ်ဒီးတဲဝဲ ယမၤတသ့မၤတဘၣ်ဘၣ် တဲဝဲဒီး, ယအိးထီၣ်တြဲၤအီၤတသ့တဲဝဲ ယတီတၢ်အီၤနတနၢ်ဟူတဲဝဲဒီး ယဘျၢၣ်လီၤယခိၣ်သၣ်ဃံယခိၣ်ညီလၢာ်တဲဝဲ, ဒီးတၢ်မုၣ်န့ၣ်သးကညီၤဘၣ်လၢအခိၣ်ညီတၢ်လဲၣ်, မ့တမ့ၢ်ခိၣ်ညီဘၣ် တၢ်မုၣ်တဂၤတအိးထီၣ်ဘၣ် ပှၤတဘျီညါန့ၣ်ဒုး အဲၣ်လီၤသးလံ တဘျီန့ၣ်ဒီး တဲဝဲက့ၤပျၢ်ယခံတဲဝဲ, က့ၤအိၣ်ဒီးယၤလၢဒဲန့ၣ်တဲဝဲ, မ့ၢ်နအိၣ်တၢ်လီၢ်လိၣ် ယဟဲလၢနအိၣ်ကီကီခဲခဲရၤမးတဲဝဲ, နမ့ၢ်အဲၣ်ယၤဒုးပျၢ်ယခံတဲဝဲ, ပှၤတဲဝဲဒီး နတအဲၣ်ယၤဘၣ်ဒုးတသ့ဘၣ်တဲဝဲ ယကသံဃိာ်မူဃိာ်ဒီးနၤလီၤ, တၢ်လၢယကဲထီၣ်ပှၤကညီတဲဝဲ ယအိၣ်ဒီးယမိၢ်သးပှၢ် ယမိၢ်သံတဒၣ်ယၤ အိၣ်ဒီးယပုၢ်တဂၤ ယပုၢ်တဂၤဟးတဒၣ်ယၤတဲဝဲ, ယအိၣ်က့ၤတဂၤလီၤ, အဃိန့ၣ်ဒုး နဘၣ်လဲၤအိၣ်ဒီးယၤလီၤတဲဝဲ, ပှၤမုၢ်ဃၢမုၣ်တဂၤဒီးသးကညီၤဘၣ်က့ၤ, မုၢ်ဃၢမုၣ်တဂၤပျၢ်ထီၣ်ဝဲအခံ ဒီးပပျဲၢ်ဒီးဝဲအခံတၢ် တထံၣ်ညါန့ၣ် ပှၤက့ၤအိၣ်ဃုာ်ဝဲဒီးဖိၣ်ဃဲန့ၣ် လၢအဒဲတဖျၢၣ်န့ၣ်ပူၤန့ၣ် က့ၤအိၣ်ဃုာ်ဝဲဒီးဖိၣ်ဃဲတၢ် တဘျီညါန့ၣ် အဘုန့ၣ်ဟဲထီၣ် ဟဲထီၣ်ထီထီၣ်ဒိၣ်ထီၣ်ယံာ်ယံာ်ဖီထီၣ် ဖီထီၣ်ယံာ်ယံာ်သၣ်ထီၣ် ပှၤဘုသၣ်ထီၣ်လံ တဘျီညါန့ၣ် သၣ်ထီၣ်သၣ်ထီၣ်ပှၤဘုန့ၣ်ထီၣ်ဘီထီၣ်လံဒီး ထီၣ်ဘီဘျီဒီး ဖိၣ်ဃဲဒွးဝဲကလဲၣ် တၢ်ကဟဲအီၣ်အဘုမး မ့ၢ် ဆီမံၤဧါ မတၤဒ်လဲၣ် တၢ်ဖိတၢ်လံၤကဟဲအီၣ်အဘု ဖိၣ်ဃဲပလဲၤမၤတ့ၢ်ဃာ်ဝဲ ဃုာ်တဘ့ၣ်န့ၣ် အဘုယိၣ်န့ၣ် ကဲးကဲးကဲးလၢဃုာ်ဃုာ်န့ၣ် ပဆဲးလီၤဝဲဒီးကွၢ်ကီၢ်န့ၣ် ပှၤကိးပှၤတနီၤနီၤကိးလၢကွၢ်ကီၢ်မး အဘၣ်န့ၣ်ဘၣ်ဖဲကီၢ်ဘိန့ၣ် ဒီးနဘၣ်ဆဲးန့ၣ် ပှၤကိးဝဲပှၤတနီၤနီၤကိးဝဲလၢတကၠီၣ် နဘၣ်ဆဲးတကၠီၣ်မး အတမ့ၢ်အိၣ်တကၠီၣ်ဘၣ်ဒီး ဆီမံၤတဘၣ်ယဘၣ် ဆီမံၤနဘၣ်မၤန့ၢ်အီၤတကၠီၣ် လၢနစုအံၤန့ၣ်မးတကၠီၣ်န့ၣ် အဃိန့ၣ် မ့ၢ်လဲၤဒီးဘၣ်ကီၢ်ဘိမးမးလီၤ တဘၣ်ဃၣ်ဃၢၤဘၣ် လၢညါယလဲၤဆဲးလၢ ယပၢ်ဃုာ်ဃၢၤ ယမၤလီၤတၢ်တကၠီၣ်တအိၣ်ဒီး ယကွၢ်ဝဲဘၣ်လၢ ဘုးတၢ်လၢအခ့မဲဆူၣ် အမိၢ်ပှၢ်တဘၣ် ဘၣ်ဒီးတၢ်န့ၣ် အတကျိးပျုၤဘၣ် အဝဲလဲၤဝၣ်ဝဲဝံၤမးတၢ်န့ၣ် အမဲဆူၣ်ဘၣ်ဂိၢ်က့ၤယၤသး အဃိန့ၣ် နဘၣ်ဆဲးတကၠီၣ် တကၠီၣ်လၢနစုန့ၣ် အဝဲန့ၣ်ကွၢ်ကီၢ်ဘိကီၢ်ထံးလီၤ. ကဲတဘျီညါန့ၣ် ဖိၣ်ဃဲလဲၤဆဲးလီၤဝဲအကွၢ်ကီၢ်န့ၣ် ဝံၤတၢ်တဘျီန့ၣ် အိၣ်ဝဲတသီသီခံသီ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 ဘျီဒီး ပလဲၤကွၢ်ဝဲအတကၠီၣ်အကွၢ်ကီၢ်ဂၤန့ၣ်သး လဲၤကွၢ်ဝဲအကွၢ်ကီၢ်တဂၤန့ၣ်ဘျီဒီး အတၢ်ဘၣ်လၢတၢ်ဖိညီတဒုဒီး တဘၣ်ဆီမံၤဘၣ်နၤဧၢ တၢ်န့ၣ် ဘၣ်လၢတၢ်ဖိညီတဒု ဟ့ၣ်ဒီးအဝဲထုးဃုန့ၢ်နီၣ်လဲၢ်တကုာ် အဝဲကတီၢ်တၢ်ဖိညီတဒုဒီး အတၢ်တသံဒီး တၢ်ဖိညီဒုတဲအီၤ မၤသံယၤတဂ့ၤ တဲဝဲ, အီၣ်ယၤတဂ့ၤ တဲဝဲ လၢခံလၢလာ်န့ၣ် တဲဝဲ နမ့ၢ်လီၤဘၣ်တၢ်ကီတၢ်ခဲတၢ်ဖှီၣ်တၢ်နါန့ၣ် တဲဝဲ, နယၢၤထီၣ်ဘၣ်ယမံၤအံၤ တဲဝဲ ကိးထီၣ်ယမံၤန့ၣ် တဲဝဲ သိတၢ်ဖိညီဧၢန့ၣ် တဲဝဲ နကိးထီၣ်ယၤန့ၣ် ယကလဲၤလၢနအိၣ် တဲဝဲ ယကမၤစၢၤက့ၤနၤ တဲဝဲ, အီၣ်ယၤတဂ့ၤ မၤသံယၤတဂ့ၤ တဲဝဲ, ပှၤဒီးဝဲကနၣ်ဝဲဒီးတၢ်တဒုဒီးတၢ်တၢ်တဲတၢ်ဒိၣ်အီၤဒီး ဝဲမၤသံဝဲတဘူၣ်လီၤဒီး မၤသံဝဲတမုာ်လီၤယဘၣ်နၤ, ဝဲဆိကမိၣ်ဒီး ဒီးတၢ်တဒုဒီးတဲအါဒ်ယၤဒီး ဝဲသးကညီၤယဒီး ဝဲ မ့မ့ၢ်ကန့ၣ်ဒီးကန့ၣ်တဲဝဲ တဘျီညါန့ၣ်ဒီး ဝဲပျၢ်ဝဲတၢ်ဖိညီဒု, တၢ်ဖိညီဒုဒီးပှၤပျၢ်ဘျီဒီး ဟးဝဲလၢတပှီၢ်ကျါန့ၣ်, ပဟးဝဲလၢပှၢ်ပူၤန့ၣ် ဒီးအဝဲပက့ၤဝဲန့ၣ်, က့ၤတဘျီတၢ် ဒီးအမါစံးအီၤဒီး ကဲလီၤ နလဲၤကွၢ်နကွၢ်ကီၢ်, တၢ်တဘၣ်နီတမံၤအီၤတဲဝဲ တဲဝဲတၢ်တဘၣ်တပူၤနီတမံၤဘၣ်တဲဝဲမါဧၢ, ဒီးတဲဝဲအဘၣ်လၢတၢ်ဖိညီတဒုတဲဝဲ, ဘၣ်တၢ်ဖိညီဒုဒီး ဆိကမိၣ်သးယကတီၢ်ဒ်တဲဝဲ ယမၤဒီးနီၣ်လဲၢ်တကုာ်, ဝဲတဲလၢတီၢ်သံယၤတဂ့ၤတဲဝဲ, နမ့ၢ်လီၤဘၣ်တၢ်ကီတၢ်ခဲတၢ်ဖှီၣ်တၢ်နးလၢခံလၢလာ်န့ၣ်တဲဝဲ, မၢယၢၤထီၣ်ဘၣ်မံၤတဲဝဲ မၢကိးထီၣ် အကမၤစၢၤယၤမးတဲဝဲန့ၣ် ဒီး သးတမၤသံအီၤသးပျၢ်ဝဲတဲဝဲ, ဒီးအမါတဲအီၤမ့မ့ၢ်ကန့ၣ်ဒီးကန့ၣ်ဒီး, ဒီးပအီၣ်ဝဲ မိၢ်ဂ့ၤဒီးအံသၣ်န့ၣ်ဒီး, တၢ်တအိၣ်နီတမံၤ, အီၣ်ဝဲမ့ၢ်ဒီးမိၢ်ဂ့ၤသၣ်အံသၣ်န့ၣ်, အီၣ်ကးကးဘျီဒီး ပမံဝဲဃိကဒိၣ်ဧါသး ပအိၣ်ဝဲယံာ်ထီၣ် ယံာ်ထီၣ်ဒီး ပလဲၤကွၢ်ထီၣ်ဝဲအကွၢ်ကီၢ်တခါန့ၣ်ဒီး, လဲၤကွၢ်ကွၢ်ကီၢ်ဒီး အါ ပှၤအံၤ, မၤတသ့မၤတဘၣ်လၢၤဘၣ် တထံၣ်ညါသ့ၣ်ဟိးဝၣ်ဟိးဝဲလဲၤကွၢ်ဒ် အတၢ်ဘၣ်လၢတၢ်ဃီဖးတဒုဒီး တၢ်ဃီဖးက့ကြၢ်တဒု တၢ်ပဘျးဝဲအကိာ်ဘိဒီး အနၢၤတြီၤတံၢ်တြီၤတြၢ်န့ၣ်ဒီး ပဂဲၤပျုၢ်ဝဲလဲၤလိၤဖဲန့ၣ်, ဝ့ၢ် ဖိၣ်ဃဲပထူးထီၣ်ဝဲလၢ အဒီတဘ့ၣ်ဒီး ကဆဲးသံဝဲမး, ကဆဲးသံဝဲဘျီဒုး တၢ်ဃီဒုးတဲအီၤ အါ ပှၤအံၤ တဲဝဲ ဖိၣ်ဃဲဧၢ တဲဝဲ, မၤသံယၤတဂ့ၤ, တဲဝဲအီၣ်ယၤတဂ့ၤ. လၢခံန့ၣ် နမ့ၢ်ဘၣ်တၢ်ကီတၢ်ခဲတၢ်ဖှီၣ်တၢ်နးတမံၤမံၤန့ၣ် တဲဝဲ, ယၢၤထီၣ်ဘၣ်ယမံၤ, တဲဝဲ, ကိးထီၣ်ယၤ ယကလဲၤမၤစၢၤက့ၤနၤလီၤ, တဲဝဲ. ဝံသးစူၤ တဲဝဲမၤသံယၤတဂ့ၤ အီၣ်ယၤတဂ့ၤ, တဲဝဲ. အံၤဟ့ၣ်ဒၣ်ဝဲကနၣ်ဒီးဒီးတၢ်တဒုဒီးတဲတၢ်ဒီးအီၤဒီး, မၤသံတဂ့ၤဒီး အပၣ်ဝဲမၤသံဝဲတမုာ်လီၤဒီး, ဝဲပကွဲးလီၤဝဲတၢ်ဒုးစံးဝဲလၢတပီၤကျါန့ၣ် ဒီးဝဲပက့ၤဒီး က့ၤဘျီဒီးမါတဲအီၤကဲလီၤ တဲဝဲ, ဝၤဧၢ, နလဲၤကွၢ်နတၢ်တဘၣ်နီတမံၤအီၤ တဲဝဲ. အပှၤ, တဘၣ်နီတမံၤဘၣ်မါဧၢ တဲဝဲ. ပဘၣ်ဝဲလၢတၢ်ဃိးဖးတဒုဒီး တဲဝဲ, သးဆိကမိၣ်သးကဆဲးသံဝဲဒံး, တဲဒီးသးလၢမၤသံသးတဂ့ၤ တဲဝဲ. လၢခံလၢလာ် နမ့ၢ်ဘၣ်တၢ်ကီတၢ်ခဲတၢ်ဖှီၣ်တၢ်နးမၢယၢၤထီၣ်ဘၣ်မံၤ ကိးထီၣ်အီၤ တဲဝဲ အကဟဲမၤစၢၤက့ၤယၤ တဲဝဲ. ဒီးယကနၣ်ကနၣ်ဒီး တဲဝဲ ယမၤသံအီၤတမုာ်လၢၤဘၣ် တဲဝဲ ကပျၢ်ဝဲဒီးလၢ အ့ အမါတဲမ့မ့ၢ်ကန့ၣ်ဒီးကန့ၣ်ယါ, ဒီးနမၤသံလၢအသ့ၣ်ညါပအီၣ်မ့ၤဒီးမိၢ်ဂ့ၤသၣ်ဒီးအံသၣ်ဃိတလဲၤလဲၤန့ၣ် အိၣ်ဝဲခါတံၢ်န့ၣ်, အီဝဲကန့ၣ်ဒီမါဝၤခံဂၤန့ၣ် ဒီးပအိၣ်ဝဲဖဲန့ၣ်ဘျီဘုန့ၣ် ဘၣ်ကိးဘျီ ဖိၣ်ဃဲပလဲၤကိးဝဲဘုရဲၣ်ရဲၣ်, တၢ်တဘၣ်တပူၤဘၣ်နၤဧၢ, လၢခူပူၤလၢဝ့ၢ်ပူၤန့ၣ် ကၠီၤပၤတဂၤဒီး အိၣ်ဒီးအပျဲၢ်တဂီၢ်ဒီး အပျဲၢ်လၢပှၤဟးဃုခးအီၣ်တၢ်သ့ဒီးတၢ် မ့ၢ်မိၤဆိဧါသၢ ပဟးဃုခးတၢ်ဒီး ပဟးဝဲရဲၣ်ရဲၣ် ပလဲၤတီဝဲ လၢဖိၣ်ဃဲတဂၤဒဲတဖျၢၣ်န့ၣ် ပီးလီၤဒီး တိၤဖိၣ်ဃဲဒဲဘျီနမၤသ့လီၤဝဲလၢ ဝဲကွၢ်ထီၣ်ဝဲထံၣ်ဝဲလၢမုၢ်ဃာ်မုၢ်ဘျီ အပီ မ့ၢ်ဒီးအဒိၣ်တၢ်ဂ့ၤသံဒီးတၢ်ဒုး တၢ်ဒုး အ့ ကြၢးမးလၢကစၢ်ကၠီၤပၤအမါနီၢ်ပၤမုၣ်ဧဲ တၢ်အံၤ တဲလီၤဝဲသးတဒူၣ်န့ၣ် ကက့ၤတဲကၠီၤပၤအံၤတဲဝဲ ဒီးကးဝဲဒ်လဲၣ် တဲဝဲ, တဲဝဲခွါမုၣ် တဲဝဲ, ဒီးနဲအိၣ်လၢပှၢ်ပူၤအံၤ တဲဝဲ မ့ၢ်ကၢ်လီၤ တဲဝဲ, မ့ၢ်နဝၤအိၣ်ဧါ မ့ၢ်နအိၣ်တဂၤ နအိၣ်ပှဲၤဂၤလီၤ တဲဝဲ. အ့ ဒီးမုၢ်ဃါမုၣ်တဲအီၤဒီး ယအိၣ်ဒီးယဝၤလီၤ တဲဝဲ. တအိၣ်တဂၤဘၣ် ယအိၣ်ခံဂၤ တဲဝဲ အိၣ်ဒီးယဝၤ ယဝၤလဲၤကိးဘုမး တဲဝဲ. ယဝၤန့ၣ် တဲဝဲ ဖိၣ်ဃဲမး အလဲၤကိးဘု တဲဝဲ ယဲဃီဒီး ယဘၣ်အိၣ်လၢဟံၣ် ဘၣ်ဖံးတၢ်မၤတၢ်လၢဟံၣ်ဖိဃီပူၤမး တဲဝဲ ဒၢးထံဖီမ့ၢ် မၤကဆှဲကဆှီတၢ်ဒါ ပဝဲမ့ၢ်ကၠီၤပၤပျဲၢ်တဒူၣ်န့ၣ် အိၣ်တသ့လၢၤဘၣ်နၤဧၢ တဘျီညါန့ၣ် ပဘျံးခိၣ်ပက့ၤဝဲသွးယူဝဲန့ၣ် ပက့ၤဝဲတဘျီဒီး ပက့ၤတုၤဒီး လဲၤဝဲလၢကၠီၤပၤအိၣ်န့ၣ် ရီ အပှၤ ကစၢ်ကၠီၤပၤဧၢ တဲဝဲ မ့ၢ်တၢ်တနံၤညါဒုး တဲဝဲဒီး ပလဲၤဃုခးအီၣ်တၢ်ဒီး လဲၤတီမးဒီးတၢ်မုၣ်တဂၤဒီး တဲဝဲ အ့ ဂ့ၤသံဘၣ်သံမးဒီး တဲဝဲ ပှၤအပျုၤအိၣ်မးဂီၤ စရဲကၠူနအိၣ် ကၠူစရီလီၤ တဲဝဲ ပှၤမ့ၢ်အခီၣ်ဒုးသၣ်တဲလၢတဂ့ၤ လီၤပဃၢၣ်ဒၢကဲးကဲးလီၤ တဲဝဲ ဃ့မ့ၢ်ပကၠီၤပၤပလဲၤနၢ်ဟူဒီးယဲၢ်ထံၣ်ကၠီၤပၤ မံၤတန့ၢ်အီၣ်တဝံၤလၢၤဒီး ပှၤ တဲဝဲဒၣ် မ့ၢ်တၢ်မုၣ်တဂၤန့ၣ် တဲဝဲဒၣ် အအိၣ်ပှဲၤဂၤလဲၣ် တဲဝဲအိၣ်ဒီးအဝၤ တဲဝဲ အဝၤန့ၣ် ဖိၣ်ဃဲမး တဲဝဲ ပလဲၤတၢ်န့ၣ် တဲဝဲ ပလဲၤထံၣ်အီၤန့ၣ် ဘၣ်လၢအဝၤလဲၤကိးဘု တဲဝဲ တဲဝဲ မ့မ့ၢ်ကန့ၣ်ဒုး မၢလီၤန့ၢ်ယၤထံၣ် တဲဝဲ ဒီးကိးန့ၢ်ယၤဖိၣ်ဃဲန့ၣ် တဲဝဲ မ့ၢ်ဟဲလၢယအိၣ်ထံၣ်ခဲအံၤကီး မၤဒိၣ်တၢ်မ့ၢ်ဂ့ၤကန့ၣ်ဒုး အကလဲၤဝဲလဲၣ် တဲဝဲဒီးဖိၣ်ဃဲမး အလဲၤဝဲလၢကၠီၤပၤမါသၢ တဲဝဲ ပှၤကၠီၤပၤသ့ၣ်ကၠီၤပၤကလီၤနၤ တၢ်တဘၣ်တၢ်တပူၤဘၣ် ဒီးတၢ် ခူဒိၣ်ဝ့ၢ်ထီဒီးတၢ်ပိာ်မုၣ်ပိာ်မၢၤကအိၣ်ဝဲဒီဒူၣ်ဒီဂီၢ်ဧါ အိၣ်သ့ၣ်တၢ်မုၣ်ဃၢ်မုၣ်ဒုးဘၣ်ဒီးပှၤဂ့ၤတနၢၤအီၤဘၣ်. ဒီးဂ့ၤမ့ၢ်တနၢၤဘၣ်သ့ၣ်ဂ့ၤဒီးတၢ်မၤနၢၤအီၣ်ပှၤကညီကန့ၣ်တဂ့ၤ. အတၢ်န့ၣ်တၢ်စီၤပၤန့ၣ် မၤနၢၤအီၣ်ပှၤကညီတီတီတကးဒီး ကဲဒီးအပျဲၢ်ဒူၣ်လဲၤဝဲန့ၣ် လဲၤဝဲဘျီဒီးလဲၤတုၤဘျီဒီး ထံၣ်ဝဲဖိၣ်ဃဲဒီးအမါန့ၣ်, တဲဝဲဖိၣ်ဃဲဧၢ, ခဲအံၤကီးဒုး တဲဝဲစီၤပၤမၢလဲၤလၢအိၣ်တဲဝဲ ဒီးတဲဝဲဒီးမၢလဲၤလၢအိၣ်ဒီးမၤကလဲၣ်တဲဝဲ အကတဲယၤမတၤလဲၣ်တဲဝဲ လဲၤဘူၣ်ဧါတဲဝဲ. သ့ၣ်ညါဘၣ်တဲဝဲ ဘူၣ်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  အကတဲနၤမတၤလဲၣ် ပတကျၢၤယၤဘၣ်တဲဝဲ. မၢလီၤနၤ မၢနလဲၤခဲအံၤကီး. ဖိၣ်ဃဲဒီးတၢ်ဆိကမိၣ်ဘၣ်ဝဲန့ၣ် န့ၣ် ပဆိကမိၣ်ဝဲတၢ်မှဲ မှဲမှဲဒီးတၢ် ပသီၣ်တမုာ် ပသဲတမုာ်လီၤ. မံဝဲဒီးအမါဖဲန့ၣ်လီၤ မံတန့ၢ်လၢၤဘၣ် သ့ၣ်ညါန့ၣ် တၢ်ကိၢ်တၢ်ဂီၤဘၣ်အီၤ ဒီးတၢ်လၢခံလၢပျၢၤဒီးတၢ်စီၤပၤတမၢလီၤနီတဘျီဒီး စီၤပၤပလဲၤမၢလီၤဒီးလၢခါန့ၣ်တဘျီဒီး ဝဲတယာ်တၢ်ဘၣ် ဒီးပအိၣ်ဝဲဖဲန့ၣ် ဒီတနၤကျၢၤန့ၣ် တၢ်မံဝဲတန့ၢ်လီၤ. မုၢ်ဝါထီၣ်ဘျီဒီးပလဲၤဝဲလၢစီၤပၤအိၣ်န့ၣ်, လဲၤစီၤပၤအိၣ်လီၤ တဲဝဲ, ကစၢ်စီၤပၤဧၢ, နမၢလီၤယၤဘၣ်မတၤလဲၣ် တဲဝဲ. ဟ့ၣ် စီၤပၤတဲအီၤဒီး တမ့ၢ်ဘၣ် ခါအံၤဒုးတဲဝဲ, ယပျဲၢ်မတၤဟဲက့ၤတဲယၤလၢနမါန့ၣ် ဒိၣ်တၢ်ဂ့ၤရၤမး, တၢ်လၢပှၤပိာ်မုၣ်လၢဒိၣ်တၢ်ဂ့ၤန့ၣ် တဲဝဲတကြၢးဒီးဖိၣ်ဃဲဘၣ်, တဲဝဲ, အကဘၣ်ကြၢးလၢနီၢ်ပၤမုၣ်တဲဝဲ, ကဘၣ်ကဲလၢစီၤပၤမါတဲဝဲ မ့ၢ်အကဲလၢဖိၣ်ဃဲမါဒီးအတကျိးဘၣ်တဲဝဲ, အခါအံၤန့ၣ်တဲဝဲ, နွံသီမ့ၢ်ပှဲၤထီၣ်န့ၣ် နကဘၣ်ဒိးတဖှံဆီဒီးယၤတဲဝဲ, နဘၣ်ဒိးတဖှံတၤဆီတဲဝဲ, နဆီတဖှံယဆီမ့ၢ်တနၢၤဘၣ်န့ၣ်တဲဝဲ, ယကမၤသံဝဲနၤအပူၤဒီး ယကဟံးဝဲနမါလီၤတဲဝဲ ဒီးလၢအဆီ မ့ၢ်စိာ်ဂီၤဒီး ဝဲတဟ့ၣ်ပှၤညီတၢ်နီတမံၤ, တၢ်န့ၣ်တၢ်စီၤပၤတဂၤန့ၣ် အမၤနၢၤအီၣ်ပှၤညီတီတီဒၣ်ဒီး, ဘၣ်ဒီးအမ့ၢ်မၤသံဒီးဝဲမိၢ်တလိၣ်ကိးဒ်န့ၣ်ဒီး အဖျါတဂ့ၤဘၣ် ဘၣ်ဒီးလၢအထံလီၢ်ကီၢ်ပူၤန့ၣ်, ကဘၣ်မၤဝဲဒၣ်တၢ်လီတမံၤမံၤ အဃိန့ၣ် ဝဲကဒိးတဖှံလၢဆီ ဒီးတၢ်တဘၣ်တၢ်တပူၤဘၣ် ဖိၣ်ဃဲတဂၤဒီးတၢ်အဆီတအိၣ်ထိၣ်တအိၣ်ဝဲ, အမၤဝဲသ့မၤဝဲဘၣ် ဒီးပက့ၤဝဲတဘျီတၢ်ဒီး, ပဆိကမိၣ်ဝဲတၢ်မှဲၤမှဲၤဒီးပဟီၣ်ဝဲ ဒီးအမါကွၢ်လီၤတဘျီတၢ်, အမါတဲအီၤဒီး တမ့ၢ်ဘၣ်အံၤ တဲဝဲဝၤဧၢ, မ့ၢ်နလဲၤလၢစီၤပၤအိၣ်ဒီး စီၤပၤမၢလီၤနၤ နလဲၤဝံၤနဟဲက့ၤဒီးနဟီၣ်တဘၢဘၢအံၤ, မ့ၢ်နဘၣ်ယံၤမတၤလဲၣ် ကးဝဲ, တမ့ၢ်ဘၣ် တဲဝဲမါဧၢ တဲဝဲ စီၤပၤတဲဝဲဒ်အံၤ တဲဝဲ, နွံသီမ့ၢ်ပှဲၤထီၣ်န့ၣ် မ့ၢ်လဲၤဒုးတဖှံတၤဆီဒီး တဲဝဲ, ယဆီန့ၣ်အတဖှံအဆီမ့ၢ်တနၢၤဘၣ်န့ၣ် တဲဝဲ, အကမၤသံဝဲယၤ အကဟံးဝဲနၤလီၤ တဲဝဲ, တဲဝဲဒၣ်လၢ ယကဲလၢဖိၣ်ဃဲ တဲဝဲ ပှၤပိာ်မုၣ်ဒိၣ်တၢ်ဂ့ၤဒ်သိးနၤအံၤ တဲဝဲ တကြၢးဒီးဖိၣ်ဃဲဘၣ် တဲဝဲ ကြၢးလၢစီၤပၤမါ တဲဝဲ ကြၢးလၢကဲနီၢ်ပၤမုၣ် တဲဝဲ, ဒီးယဆီတအိၣ်နီတဘ့ၣ်ဒီး ယမၤသ့ဝဲလဲၣ် တဲဝဲ ယမၤကဘၣ်ဧါ တဲဝဲ, မ့ၢ်စီၤပၤမၤတၢ်တခါဒီး တဲဝဲဒီးတၢ်အလီၢ်ကီနၤတီတီတကးဒီး တဲဝဲ ဟးမၤလၢဒုးတဖှံဆီ ဒုးတဖှံထိၣ်, ဒီးပထိၣ်တအိၣ်ဆီတအိၣ်ဒီး မၤကလီၤ တဲမးန့ၣ်, ဒီးအမါတဲအီၤဒီး နကိၢ်တဂ့ၤ လၢညါန့ၣ် နလဲၤကွၢ်က့ၤနကွၢ်ကီၢ်န့ၣ် တဲဝဲ, လၢနဃၢၤဃၢၤန့ၣ်, နကွၢ်ကီၢ်ဘၣ်တၢ်ဖိညီတဒုန့ၣ် အတဲနၤကလီၤ တဲဝဲ, တဲဝဲနမ့ၢ်ဘၣ်တၢ်ကီတၢ်ခဲန့ၣ် မၢနယၢၤထီၣ်အမံၤမ့ၢ်ဧါ, မၢနကိးထီၣ်အီၤဒီး နလဲၤကိးထီၣ်န့ၣ် အမၤစၢၤနၤကလီၤအသၢ တဲဝဲ ပှၤဖိၣ်ဃဲနီၣ်ထီၣ်က့ၤဃဲဘျီဒီး ဖိၣ်ဃဲ သးမုာ်ထီၣ်က့ၤတစဲးဖိ, သးမုာ်သ့ၣ်သးမုာ်တဒိၣ်ဘၣ်, တၢ်တၢ်ဖိညီဒီးတမ့ၢ်ဆီဒီး, တဘျီညါန့ၣ်ဒီး ဖိၣ်ဃဲတဂၤဒီး အိၣ်သ့တဘိလၢ ပစံၣ်လီၤပာ်လဲၤဝဲလၢအဃိဃိ လဲၤလၢဃိဃိတၢ် ဖဲအတၢ်ဘၣ်အလီၢ်န့ၣ် ဝဲလဲၤကိးထီၣ်ဝဲ သိၣ်တၢ်ဖိညီဧၢ တဲဝဲ, နဟဲလၢယအိၣ်ထံဒီး ယလီၤဘၣ်တၢ်ကီတၢ်ခဲလံ တဲဝဲ. ပှၤဒီးအသိၣ်တၢ်ဖိညီဒုးပၢၢ်ထီၣ်သဝးတဘျီဃီယလီၤနီၤ. တဲဝဲဒၣ်, နဘၣ်မတၤလဲၣ် တဲဝဲဖိၣ်ဃဲ, နလီၤဘၣ်တၢ်ကီတၢ်ခဲကလၢခီလဲၣ် တဲပျးယၤထံ တဲဝဲ. ပှၤ မ့ၢ်ဖိၣ်ဃဲပတဲပျးဝဲအီၤန့ၣ် စီၤပၤန့ၣ် အလီၢ်ကီအမါမး တဲဝဲစီၤပၤမ့ၢ်ဒုးတဖှံတၢ်ဆီဒီး တဲဝဲ, ယဆီတဖှံ ယဆီမ့ၢ်တနၢၤဘၣ်န့ၣ် အကမၤသံဝဲယၤဒီးအကဟံးယမါ တဲဝဲ. မ့မ့ၢ်လၢ ယဆီတဖှံ ယဆီမ့ၢ်နၢၤ အဝဲတဟ့ၣ်အတၢ်နီတမံၤဘၣ် တဲဝဲ. တၢ်ဖိညီတဲအီၤတၢ် အမၤတၢ်န့ၣ်တၢ်တဘၣ်ဒီးတဲဝဲ, စီၤပၤဒီးကဲလၢစီၤပၤမၤနၢၤအီၣ်ဝဲထံဖိကီၢ်ဖိလဲၤလဲၤဒီးတဲဝဲ, ဒီးကန့ၣ်အသး တဲဝဲ. မ့ၢ်တဘျီညါန့ၣ်ဒုး တၢ်ဖိညီတဲအီၤကိးတဂ့ၤ, 7 သီန့ၣ် မ့ၢ်ပှဲၤထီၣ်လံန့ၣ် တဲဝဲ, ယကလဲၤလၢနအိၣ်, ယကလဲၤလၢနအိၣ်န့ၣ် တဲဝဲ, ယကလိၣ်ကဲထီၣ်သးလၢဆီဖါဂီၤတဘ့ၣ် တဲဝဲ, ဆီဖါတဘ့ၣ် ဒီးတဲဝဲဒ်ယီၤ ဖိၣ်ဃဲဧၢ, နမ့ၢ်လဲၤကၠီၤယၤန့ၣ် တဲဝဲ, ပှၤမ့ၢ်အဲၣ်ဒိးဖီၣ်တဂၤဂ့ၤတဂၤဂ့ၤန့ၣ် ဒုးဖီၣ်ပှၤညီနီတဂၤတဂ့ၤအီၤ တဲဝဲ. မ့ၢ်ပှၤဖီၣ်ယၤနီတဂၤတဂ့ၤ တဲဝဲ. လၢတဖှံဝံၤလံန့ၣ်ဒီး ပှၤမ့ၢ်တဲကဖီၣ်ဘၣ်သးတထံၣ်န့ၣ် ဒုးဖီၣ်တဂ့ၤလ့ၤတက့ၤဒီး နမၤမ့ၢ်တသ့မၤမ့ၢ်တဘၣ် ကွံာ်လီၤဝဲယၤတဘျီဃီဖဲန့ၣ် တဲဝဲ, ပျၢ်လီၤဝဲယၤတဘျီဃီန့ၣ် နတလိၣ်ဒုးဖီၣ်ပှၤညီဘၣ် တဲဝဲ, နမ့ၢ်ဒုးဖီၣ်ပှၤညီဒီးတကျိးဘၣ် တဲဝဲ, ပှၤကမၤသံနၤ တဲဝဲ, ပှၤကဟံးနမါ, ဖိၣ်ဃဲတိၢ်နီၣ်ပာ်ဃဲးဘျီညါ ကဲဖိၣ်ဃဲပဟးက့ၤဝဲလၢဟံၣ်တၢ်အိၣ်ဝဲ 7 သီပှဲၤထီၣ်ဘျီဒီး ပှၤ မုၢ်ဝါထီၣ်လံ တဘျီန့ၣ် ပှၤဒီး အထိၣ်တအိၣ်ဆီတအိၣ်ဝဲတၢ်ဖိၣ်ဃဲ လၢအဟံၣ်ဖီလာ်န့ၣ်နၤ တပျုာ်ထီၣ်ဒ့ဖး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  အိၣ်အိၣ်ဒီး ချ့ချ့ချ့ ပှၤ ဆီမံၤဖးတဘ့ၣ်ဒီး ထံၣ်ညါန့ၣ်ဒုး ဖိၣ်ဃဲဆိကမိၣ်ဒီးလၢသးပူၤ အီၤပှၤအံၤ ယသိၣ်တၢ်ဖိညီဟဲကၠိယၤတုၤလံ ဒီးတဘျီညါန့ၣ်ဒီး အမါဖီအီၣ်မ့ၤဖီအီၣ်ထံဝံၤ အီၣ်ဝဲမ့ၤဝံၤအီဝဲထံဝံၤတဘျီဒီး ပစံၣ်လီၤဘျီ ပကလၢာ်ထီၣ်န့ၢ်ဝဲအဆီဖါန့ၣ် ကလၢာ်ထီၣ်န့ၢ်ဆီဖါဘျီ ပလဲၤဝဲလၢစီၤပၤအိၣ်န့ၣ် လဲၤတၢ်တဘျီညါန့ၣ် စီၤပၤဒုးအုၣ်အုၣ် နကွၢ်ဒ်အဆီတဘ့ၣ်တဆံးဘၣ် ဆီဖါပှၢ်ဖးဒိၣ်တဘ့ၣ်ဒီး ဖိၣ်ဃဲဆီတၢ်ဆီမံၤဖိတဘ့ၣ်ဒီးတၢ်ဂီၤစဲးဃဲးဆံးဂီၤဖိဒီး ကဲတထံၣ်ညါဒုး စီၤပၤတဲ စးထီၣ်လီၤ တဲဝဲ ဒီးစးထီၣ်လံန့ၣ် နပျၢ်လီၤဝံၤထံၣ် နပျၢ်လီၤယပျၢ်လီၤဒီး နပျၢ်လီၤယပျၢ်လီၤဘျီဒီး တၢ်ဖှံလံ ထံၣ်ညါန့ၣ် ဘံဘၣ် ဘံဘၣ် တၢ်ပျၢ်လီၤလၢဝဲန့ၣ် ပှၤပှၤကွၢ်ပှၤနံၤတရးဘၣ်ဟီ တၢ်ဖိၣ်ဃဲဆီဆံးဒီး ပှၤထဲးဆီဒ်ဆီဖျိးတဘိ ပှၤနံၤဘၣ်ဟီ ပှၤကွၢ်လီၤမဲာ်တဲလိာ်သးတၢ် နပျဲဖိၣ်ဃဲဆီပှၤကွၢ်ဝဲလၢပှၤတဲတၢ်ဘၣ်ဖၢကွၢ်လီၤမ့ၢ် ဖိၣ်ဃဲဆီတၢ်တမ့ၢ်ဆီဒီး တၢ်ဖိညီ တၢ်ဖိညီပာ်အံၣ်ဝဲစီၤပၤဆီဖဲခိၣ်သၣ်ပျၢ်ကနၣ် တပျုာ်ထီၣ်ဒံးဖးဖး ညိၣ်ကဲသးဆိၣ်တ့ဒီး တၢ်ခိၣ်သၣ်ဂံၢ်ဘံတၢ်ဒီး ဆိၣ်ဝဲယၤ တဘျီညါန့ၣ်ဒုး မၤသ့လၢ် ပကွၢ်စီၤပၤဆီဘ့ၣ်စတၢ်စိပူၤ စီၤပၤဆီစိလံ ဒီးဖိၣ်ဃဲဖီၣ်န့ၢ်က့ၤဆီဘျီဒီး ပှၢ်စီၤပၤတဲဖဲလဲၣ်နဆီဘ့ၣ် ဒီးထံးကီၢ်ဖိဒီးတဖှံမးဆီတဘ့ၣ်တဲဝဲဒီး သံတိဒီး ဖဲလဲၣ်အဖီကွၢ်ထံၣ်တဝဲ, အါ, ဖိၣ်ဃဲတဒိးဖီၣ်ဒီး, ကးသိးဝဲတၢ်ဖိညီမၢလီၤန့ၣ်ဒီး, ပှၤဃ့ဖီၣ်ဒီး, မ့ၢ်ဘျီပကွံာ်လီၤဝဲတၢ်ပျီပူၤန့ၣ် ကွံာ်လီၤဒီးအါအါ တၢ်ပျၢ်ဝဲဒီး ပှၤပှၤပှၤယီၤဝဲဖရိဝဲန့ၣ်, ပယူၤဝဲထံၣ်လီၤမၢ်ဝဲပၢၢ်ဒီး, ကဲထီၣ်ယူၤဝဲလၢပှၢ်ပူၤန့ၣ် တၢ်တမ့ၢ်ဖိၣ်ဃဲဆီဘူၣ်ဒၢဟဲသးန့ၣ်, ဆီလၢပှၢ်ပူၤဒီး, နဘူၣ်ဘှးဝဲလၢ ဘျီပထွဲဝဲလၢပှၢ်ပူၤန့ၣ်, ပှၢ်တဘျီညါန့ၣ် စီၤပၤစိလံနၤ, စီၤပၤစိသ့ၣ်ဖိၣ်ဃဲန့ၣ်တၢ်နီတမံၤဘၣ်, တၢ်တဟ့ၣ်ဝဲနီတမံၤ တၢ်မၤနၢၤအီၣ်တၢ်တီတီယၤဒီးတၢ်န့ၣ်, တမ့ၢ်လၢတၢ်သူၣ်ကညီၤတၢ်သးကညီၤအိၣ်ဝဲနပှၤစီၤပၤဝဲန့ၣ်, ဒီးတဘျီညါန့ၣ်တၢ်တဘျီဒီး ပှၢ်စီၤပၤသးတမုာ်ဘၣ်နၤဧၢ, တန့ၢ်ဘၣ်ပှၤမါဘၣ် မ့ၢ်ဖိၣ်ဃဲဝဲဒီး န့ၢ်ဘၣ်နမါဘၣ်ဒီး သးမုာ်ဝဲလဲၣ်. ဖိၣ်ဃဲဒီး က့ၤဝဲလၢဟံၣ်ဘျီဒီးသူၣ်ခုသးခုက့ၤ, တၢ်အဆီတဖှံနၢၤ, ပှၤတမၤသံလီၤဒီး ပှၤတန့ၢ်ဘၣ်ဒီးအမါက့ၤဘၣ်ဒီး အဝဲသးဖှံဝဲ, ဒီးတၢ်တသီခံသီပှၤလဲၤကိးဒီးအီၤလံဧါ စီၤပၤပျဲၢ်ဒူၣ်ပလဲၤပၢၢ်ထီၣ်ဒီးဝဲရီ, တဲဝဲဖိၣ်ဃဲဧၢ, စီၤပၤမၢလီၤဒီးနၤလံတဲဝဲ, မၢနလဲၤလၢအိၣ်တဲဝဲ, အါ, စီၤပၤမ့ၢ်မၢလီၤဒီး တၢ်အဝဲသ့ၣ်ညါဘၣ်လံဧါ, အိၣ်ကဘၣ်သံတကွဲးလီၤဒီး တၢ်ဘၣ်မူဂီၢ်သိး ပှၢ်တဘျီညါန့ၣ်ဒုး ဝဲလဲၤဒီးလီၤနၤ, ဝဲပလဲၤဝဲတုၤတၢ် စီၤပၤတဲအီၤ, ဖိၣ်ဃဲဧၢတဲဝဲ, မ့ၢ်နၤဒုးတဲဝဲ, တဘျီညါဒီး နကဘၣ်ဒုးစံၣ်တပြၢကသ့ၣ်ဒီးယၤနၤဧၢတဲဝဲ, မ့ၢ်နကသ့ၣ်စံၣ်တပြၢ ယကသ့ၣ်မ့ၢ်တနၢၤဘၣ်ဒီး မ့ၢ်နၤဒီးယကမၤသံဝဲနၤမိၢ်တလိၣ်ဒီး နမါဒီးယကဟံးလီၤ, နမါတလဲၤဒီးနၤဘၣ်, ပှၢ်ပှၢ်ပှၢ် ဖိၣ်ဃဲဆိကမိၣ်ထီၣ်ဒီးတၢ်သးအုးဘၣ်အီၤဒီးလံနၤ, ပဟးက့ၤဒီးဝဲဘျီဒီးမၤဘၣ်, ဟးက့ၤဝဲဒီးဟီၣ်ဒီးယီၤန့ၣ် ဒီးအမါကွၢ်လီၤဒီး တဲဝဲတမ့ၢ်ဘၣ်ဝၤဧၢ, ဒီးနမ့ၢ်လဲၤလၢစီၤပၤအိၣ်နာ်က့ၤ နဟီၣ်မးမး မ့ၢ်အဘၣ်မတၤလဲၣ် အတဲနၤဒ်လဲၣ်တဲဝဲ, တမ့ၢ်ဘၣ်တဲဝဲမါဧၢ တဲဝဲ, တၢ်လၢစီၤပၤတဂၤတဲဝဲဒၣ် မၤထီၣ်ဝဲအတၢ်ဖံးတၢ်မၤ အတၢ်ကူၣ်တမျိုးတမျိုး တမျိုးတမျိုးတဲဝဲ, အံၤတဘျီညါဒုးတဲဝဲ မၤဒ်လဲၣ်တဲဝဲ, မ့ၢ်ဒုးစံၣ်တပြၢကသ့ၣ်ဒီး အကသ့ၣ်ဒီးတဲဝဲ ဒီးပကသ့ၣ်တအိၣ်ဒီး ပကမၤကစၢ်လီၤတဲဝဲ ဒ်သိးလၢယတသံဘၣ်ဘၣ်န့ၣ် တဲဝဲနလဲၤအိၣ်က့ၤဒီးစီၤပၤန့ၣ် တဲဝဲလဲၤဝံၤတခီတဲဝဲ, ယမၤတသ့မၤတဘၣ်အံၤ ယကသံတဲဝဲဒီးပှၤကဟံးနၤ ပှၤမ့ၢ်မၤသံယၤဘျီပှၤဟံးနၤလီၤ, တလီၤဆီလၢၤဘၣ်တဲဝဲ မ့ၢ်ယမ့ၢ်အိၣ်တဂၤမးကသးဒံးဧါ တဲဝဲ နလဲၤအဲၣ်က့ၤဒီးစီၤပၤန့ၣ်တထံၣ်တဲဝဲ, ပှၤမၤစီၤပၤဒီးပအဲၣ်သ့ဝဲလဲၣ်တဲဝဲ, တမ့ၢ်စီၤပၤလဲၤဃုပှၤဒီးတဲဝဲ နလဲၤဃုပှၤဒီး နဘၣ်အဲၣ်ပှၤတဲဝဲ စီၤပၤဒီး တမ့ၢ်လဲၤဃုန့ၢ်ပှၤ ဘၣ်လဲၤအဲၣ်ဒိးစီၤပၤကျိာ်ဝဲလဲၣ်တဲဝဲ တသ့ဘၣ် မါတဲအီၤ, ပှၤတဘျီညါန့ၣ် အမါတဲအီၤဒီး တမ့ၢ်ဘၣ် လၢညါန့ၣ်ဒီး နဟးက့ၤတဲမ့ၢ်ယၤဒီး နလဲၤကွၢ်နကွၢ်ကီးန့ၣ် အဘၣ်တၢ်ဃိးဖးတဒုန့ၣ် နတနီၣ်ဘၣ်လၢယၤတဲဝဲ, အတဲနၤလၢ မၤသံအီၤတဂ့ၤန့ၣ် မ့ၢ်ဘၣ်တၢ်ကီတၢ်ခဲန့ၣ် ယၢၤထီၣ်ဘၣ်မံၤန့ၣ် အကမၤစၢၤနၤန့ၣ်, ဒီးနယၢၤထီၣ်ဘၣ်မံၤန့ၣ် နလဲၤကိးထီၣ်န့ၣ် ဒီးကဟဲမၤစၢၤက့ၤနၤယၤသၢ မါတဲအီၤ ပှၤဝဲနီၣ်ထီၣ်ဘၣ်က့ၤဒီး အတၢ်ဃိးဖးလၢဘၣ်ကွၢ်ကီၢ်ဒုန့ၣ် ပှၤ ဝဲသးခုထီၣ်ကဒါက့ၤတစဲးဖိနၤ, စီၤပၤမၢလီၤနွံသီမ့ၢ်ပှဲၤဒီး ဘၣ်လဲၤဒုးစံၣ်ဒီးဒီး ပှၤတဘျီညါန့ၣ် ပဝဲပလဲၤဒီးဝဲလၢအဃိာ်, လဲၤလၢအဃိာ်ဘျီဒုးဖဲအတၢ်ဘၣ်အလီၢ်န့ၣ် ဝဲလဲၤကိးထီၣ်ဝဲ တၢ်ဃိးဖးဧၢ တဲဝဲ, ခါဒုးယလီၤဘၣ်တၢ်ကီတၢ်ခဲတၢ်ဖှီၣ်တၢ်နးလံ, တမၤစၢၤကယၤတထံၣ် တဲဝဲ. ပှၤတၢ်ဃီၤတဒုဒီးမ့ၢ်အိၣ်ဖဲလဲၣ်သ့ၣ်ညါ ပလဲၤပၢၢ်ထီၣ်ဝဲရီၣ်လၢဘျီဃီန့ၣ် ဒီးပၢၢ်ထီၣ်ဘျီဒုတဲဝဲ အ့ ဖိၣ်ဃဲဧၢ တဲဝဲ မ့ၢ်နဘၣ်ယမတၤလဲၣ် မတၤဒုကီခဲဘၣ်နၤလဲၣ် တဲပျးယၤထံ ပှၤဒီးဖိၣ်ဃဲတဲပျးဝဲ လၢစီၤပၤမ့ၢ်ဒုး စံၣ်တၢ်ပရီစံၣ်တၢ်ဝဲကသ့ၣ်ဒီးအကသ့ၣ်န့ၣ် စံၣ်မ့ၢ်တနၢၤဘၣ်ဒီး ကမၤသံဖိၣ်ဃဲဒီး ဖိၣ်ဃဲစံၣ်မ့ၢ်နၢၤဟီဒုး လံာ်တက့ၤဝဲတဟ့ၣ်တၢ်နီတမံၤဘၣ်ဒီး ဘၣ်ရၤပှၤလီၤဆါသးဆါတဲ နကနၣ်ကဲလၢစီၤလိၣ်စီၤပၤ အတၢ်ကူၣ်ဂၤတဂ့ၤနီတကဲး ဒီးဖိၣ်ဃဲမၤတဘၣ်လၢၤဘၣ်. တၢ်ဃီၤတဒုန့ၣ်တဲဖိၣ်ဃဲ ကိးတဂ့ၤတဲဝဲ, မ့မ့ၢ်ဒ်န့ၣ် အတဲနၢ်ပှဲၤသီလဲၣ်တဲဝဲ, ပှၤတဲဝဲနွံသီ, နွံသီမ့ၢ်ပှဲၤဒုးမၢလဲၣ်တဲဝဲ, ကိးတဂ့ၤ မ့မ့ၢ်ဒ်န့ၣ်တဲဝဲ, နဒၢးထီၣ်ယၤထံၣ်တဲဝဲ ဒၢးမ့ၢ်ကျၢၤအီၤတဲဝဲ, ဒီးဖိၣ်ဃဲပဒၢးထီၣ်ဝဲတၢ်ဃီၤတဒုန့ၣ် တၢ်ဃီၤတဒုပဖူထီၣ် ယကရံယကရံယကရံဒီး ဖိၣ်ဃဲဒၢးကျၢၤဒ်နၤ, တၢ်ဃီၤတဲယကမၤဆူထီၣ်ကဲနီၤ, တၢ်ဃီၤပတမၤထီၣ်ဝဲတထံၣ်အဘီကြၢ်ဘီကြၢ် တၢ်ဖိၣ်ဃဲလီၤတဲာ်ဘၣ်ဒီး ဝဲတဲဖိၣ်ဃဲန့ၣ် ဒၢးမ့ၢ်ကျၢၤ, နဒၢးတကျၢၤဘၣ်ဒီး ပှၤကမၤသံနၤ ပှၤကဟံးနမါ, ထီၣ်တဲဝဲ, ဖိၣ်ဃဲထီၣ်လၢအပျိၢ်ဖိန့ၣ်, ဒီးတၢ်ဃီၤဖီလီၤ ယကရူၢ် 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 ဖိၣ်ဃဲဒၢးကျၢၤဒဲး, တဲဝဲယကမၤဆူထီၣ်ကဲနီၤတဲဝဲ, ဝဲမၤဒီး ယကြၢး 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 ပှၤဖိၣ်ဃဲဒၢးကျၢၤအံၤနၤ ဝဲမၤဒီး ကြၢး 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 ဒ်အဖိၣ်ဃဲကိးအံၤလီၤဒီးသးဘၣ်အံၤလီၤ ယတဲနၤဖိၣ်ဃဲဧၢ, ဒၢးမ့ၢ်ကျၢၤ နဒၢးတကျၢၤဘၣ်ဒီး ပှၤကမၤသံနၤဒီး, နဒၢးတကျၢၤဒ်လဲၣ် ဒၢးမ့ၢ်ကျၢၤတဲဝဲ, ပှၤတပျုာ် တပျုာ်ဝဲဖဲန့ၣ် ပှၤလိၤလိၤကကျၢၤန့ၣ် တမီၢ်ကံၢ်မီၢ်ကီယဘၣ် မ့ၢ်လၢတၢ်ဃီၤဘျံးထီၣ်နၢ်ကုန့ၣ် ပသီဟး ဟး ဟး ဟးန့ၣ်, ဖိၣ်ဃဲတလီၤတဲာ်လၢၤဒီးထံၣ်ညါန့ၣ်, တၢ်ဃီၤတဲအီၤ မ့ၢ်တထံၣ်ညါအီၣ်လံတဲဝဲ, ကိးတဂ့ၤတဲဝဲ, နွံသီမ့ၢ်ပှဲၤန့ၣ်, တကလဲၤကၠိၣ်နၤ ယကမၣ်လီၤပာ်နၤနီၤတဲဝဲ, ပှၤမ့ၢ်ဘၣ်သးဒိးပျးယၤတဂၤဂၤန့ၣ် ဒုးဒိးနီတဂၤတဂ့ၤတဲဝဲ, စီၤပၤမ့ၢ်ဘၣ်သးဒိးပျးယၤန့ၣ် တဲဝဲဒုးဒိး, နမ့ၢ်ဒုးဒိးန့ၣ်, တဲအီၤလၢယကသ့ၣ် နမ့ၢ်ဒိးယၤတကျၢၤဘၣ် နမ့ၢ်ဒိးန့ၣ်, တဲဘၣ်အီၤယၤအံၤ မ့ၢ်အပျဲၢ်မတၤဘံတံၢ်ဃာ်မ့ၢ်ကးနၤ ကၢဃာ်မ့ၢ်ဃံတဲဝဲ, ကၢတံၢ်ဃာ်ဒီးယၤအံၤတဲဝဲ, တၢ်ဃီၤဒုးတဲဖိၣ်ဃဲယဲန့ၣ်, ကၢဃာ်လၢဃံဃံန့ၣ်တဘျီန့ၣ် နတီလီၤယခံတထံၣ်န့ၣ်တဲဝဲ အဒွးဝဲဘၣ်လီၤတဲဝဲတဘျီညါန့ၣ်, မ့ၢ်ကန့ၣ်ဒီးကန့ၣ်သၢ ပှၤဖိၣ်ဃဲပက့ၤအိၣ်ဝဲဃဲကျါဘျီဒုး, မုၢ်နံၤမုၢ်သီထီၣ်ဘးတဘျီဒီးတၢ်, မုၢ်ဝဲထီၣ်ဝဲကွၢ်လၢအတၢ်ဃီၤတဒုဒီးတၢ်လၢဟံၣ်မဲာ်ညါန့ၣ် လိၣ်ကဲဝဲသးလၢကသ့ၣ်ဒီး, လိၣ်ကဲဝဲသးလၢကသ့ၣ်ဘျီ အိၣ်ဖဲ ဖိၣ်ဃဲအဒဲမဲာ်ညါန့ၣ်, ပဖျုဖျးဝဲဒီးအမဲာ်ထဲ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  ဒီးဖိၣ်ဃဲလၢဂီၤဒီးအမါဖီအီၣ်တၢ်မံဒီးအီၣ်ဝဲမ့ၤဝံၤ, ဒီး အီၣ်မ့ၤဝံၤ အီၣ်ဝံၤထံဝံၤဘျီဒီး ပစံၣ်လီၤဒီးပလဲၤဒၢးထီၣ်ဝဲ အကသ့ၣ်ဒုန့ၣ်, အကသ့ၣ်န့ၣ်ကီတၢ်ဃီၤမး, ဝဲလဲၤဒၢးထီၣ်ဝဲအတၢ်ဃီၤဒုန့ၣ်ဘျီဒု လဲၤဝဲလၢစီၤပၤအိၣ်န့ၣ် လဲၤလၢစီၤပၤအိၣ်တၢ် တဘျီညါန့ၣ် မၤလီၤဆါသးနၤဧၢ, အစုတပၤဒီးအခီၣ်တကပၤဒီးခံကပၤအတၢ်န့ၣ်, ဝဲပဟးဝဲကၠီၤကျဲၤ, ကၠီၤကျဲၤစုအီၤဆါယဲၢ်ခီၣ်အီၤဆါယဲၢ်ဒီး, ဝဲ မ့ၢ်စီၤပၤထံၣ်လီၤဝဲတထံၣ်န့ၣ်, ဒီးအပျဲၢ်ဒီးအဘီၣ်ဒီးခ့တပှၤနံၤတရးဝဲဟီဟီဟီ မ့ၢ်ဖိၣ်ဃဲအကသ့ၣ်တဒုဒုတၢ်အၢ စုဆါခီၣ်ဆါလၢာ်လံဒီး, နကမၤသ့ဝဲလဲၣ် နမၤဘၣ်ဝဲလဲၣ်ဝဲဒုး, စီၤပၤအီၣ်ဝဲသု, ကွၢ်လီၤဒီးပတဲဒီးပန့ၢ်ဘၣ်အီၤတဒူၣ်န့ၣ် ကဲ တထံၣ်ညါဒုး နၣ်ရံၣ်ဆၢကတီၢ်ဘၣ်ဘျီဒုး က့ၤစးထီၣ်လီၤ တဘျီညါန့ၣ် စီၤပၤထီၣ်ဝဲလၢကသ့ၣ်ခိၣ်န့ၣ် စီၤပၤထီၣ်လၢကသ့ၣ်ခိၣ်တၢ်လၢငါဖိၣ်ဃဲဒုး ဖူထီၣ်ဝဲလၢအကသ့ၣ်ခိၣ်က့ၤ ဖူထီၣ်လၢကသ့ၣ်ခိၣ်တၢ်တဘျီညါ ကဲ တၢ်သီၣ်ထီၣ်ဝဲတၢ်ပံၤန့ၣ် ပှၤစီၤပၤကသ့ၣ်တၢ်လၢညါန့ၣ် ယကြၢး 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 ဒီးဖိၣ်ဃဲတၢ်ဃိးတဒုန့ၣ်နမၤသ့ဧါ, ပလဲၤဝဲစုဆါတကပၤ ခိးဆါတကပၤ ထွဲဝဲကၠီၤကျဲ, ကၠီၤကျဲ, ကၠီၤကျဲ မ့ၢ်နၣ်ရံၣ်ဘူးထီၣ်လံ တထံၣ်ဃီန့ၣ် အါအါ တၢ်ဃိးဆဲးဖးန့ၢ်ထီၣ်ဝဲသးတဘျီန့ၣ် နကွၢ်သ့ဧါဒ်ညါန့ၣ်, ပလဲၤဝဲဟါ ဟါ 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 တုၤဝဲလၢတၢ်မၤနၢၤအဖီတၢၢ်န့ၣ် ပှၤမ့ၢ်တဘျီညါန့ၣ်ဒုး နမၤသ့လိလဲၣ် စီၤပၤစိဒီးဒီး စီၤပၤတနၢၤ ပှၤဒီးပှၤတ့နကသ့ၣ်ဒုး မ့ၢ်ချ့ရၤလံ ဘၣ်သးဒိးပယီၤတထံန့ၣ်ဝဲတဲ ဒိးသုသ့ဘၣ်တဝဲ ယကသ့ၣ်, တၢ်ယကသ့ၣ်တဝဲ ပှၤဒၢးတန့ၢ်တဝဲ, ယကစၢ်ဘၣ်ဒၢး, ပှၤစီၤပၤစိဘျီ စီၤပၤသးတမုာ်ဘၣ်နၤ, စီၤပၤတဲဖိၣ်ဃဲနကသ့ၣ်ဒုး ယဘၣ်သးဒိးပယီၤထံနၤတဝဲ ယကသ့ၣ်နဒိးတကျၢၤဘၣ်, အဝဲတဲစီၤပၤန့ၣ်, နမ့ၢ်ဒိးဒုး မ်နပျဲၢ်မတၤ ဘ့ၣ်တံၢ်ဃာ်နၤမ့ၢ်ဃ့ၢ်မး ကၢတံၢ်ဃာ်နၤ မ့ၢ်ကနၤလီၤ, တကနၤဘၣ်တဲဝဲနဒိးတကျၢၤဘၣ်. မ့မ့ၢ်ယဲန့ၣ်ဒီးကန့ၣ်, တဲပျဲၢ်န့ၣ် ဃုန့ၢ်ပျံၤမတၤမး, ကၢထီၣ်ယၤဒ်ဝဲ ဒီး စီၤပၤပထီၣ်ဝဲလၢဖိၣ်ဃဲကသ့ၣ်လိၤဒီး အပျဲၢ်ဖီၣ်ကၢတံၢ်ဃာ်ဝဲ စုခီၣ်မတၤလၢာ် ကၢမိၢ်တလိၣ်ကိၢ်ဖဲ အဝဲတၢ်ကသ့ၣ်ဒုးလိၤန့ၣ်, ကၢတံၢ်ဃာ်ဃံးဃံးန့ၣ် ဖိၣ်ဃဲကၢဝံၤလံဧါ, အပျဲၢ်ယတဲဝံၤလံ, ဒီးဖိၣ်ဃဲပဒၣ်ဝဲအတၢ်ဃိးဒုးခံထးလၢာ်လံ, နကွၢ်ချုးလၢၤဝဲသ့ၣ်ညါ တၢ်ဃိးပဘျံးထီၣ်ခိၣ်လၢပှၢ်ပူၤအီၤ, ပလီၤဝဲတထံၣ်န့ၣ် ကြူးကြးကြူးကြးသ့ၣ်ညါဝဲလၢဟါဟါ, မ့ၢ်စီၤပၤကိာ်ဘိကွၢ်တသ့ၣ်ဃံဧါ, ကွၢ်တသ့ၣ်ဒ့ဧါ, တထံၣ်ညါန့ၣ် မၤသ့လၢဝဲလဲၣ်, တၢ်ဃိးပထွဲဝဲလၢပှၢ်ပူၤအီၤဒီး တၢ်တမ့ၢ်လၢသဝီပူၤဝဲတၢ်န့ၣ်, တၢ်မံၤလၢ်လၢပှၢ်ကျါဒီး ပက့ၤထီၣ်စံၣ်ဝဲလၢပှၢ်ပူၤလီၤဒီး စီၤပၤအိၣ်မုာ်ဝဲသးလၢတၢ်ဃိးဒုးလိၤဒီး ဒီးနဃုစီၤပၤဘၣ်ထီၣ်ဝဲလၢဘျီညါန့ၣ် စီၤပၤလီၤမၢ်ဝဲဘှၢၤ မ့ၢ်တဘျီညါန့ၣ်ဒုးနမၤသ့လၢ်, ထံဖိကီၢ်ဖိယိၣ်တဲ ဃုက့ၤစီၤပၤတဘၣ်လၢၤဘၣ်ဝဲ, အဝဲဒုး ဖိၣ်ဃဲကဘၣ်ဟဲထီၣ်က့ၤစီၤပၤတီတီလီၤတဲဝဲ, တထီၣ်ဘၣ်ဒုးနမၤသ့ဝဲလဲၣ်တဲဝဲ, ဝဲပကူတၢ်တဘၣ်ဘၣ် ပမၤတသ့ဘၣ်တဲဝဲ, ဖိၣ်ဃဲကဘၣ်ဟဲကဲက့ၤစီၤပၤတဲဝဲဝဲဒုး ပှၤတထံၣ်ညါန့ၣ် ပဒိၣ်ပပှၢ်ဒီး ကီၢ်ခိၣ်ကီၢ်နၢ်မတၤယၤသ့, တဲလီၤဝဲသးတဒူၣ်န့ၣ်ဒုး ဃုဂ့ၤစီၤပၤဘျီဒီး တၢ်ဃုစီၤပၤတဘၣ်, ဘၣ်ပာ်ထီၣ်ကွံာ်ဝဲလၢဖိၣ်ဃဲန့ၣ်, ဖိၣ်ဃဲဘၣ်လဲၤထီၣ်က့ၤစီၤပၤမး, တၢ်ဖိၣ်ဃဲမၤလီၤမၢ်စီၤပၤလံဒီး ဖိၣ်ဃဲတဘျီညါန့ၣ်ဒီး အမုၢ်ဃါမုၣ်ဒီး ပလဲၤထီၣ်က့ၤဝဲလၢစီၤပၤန့ၣ် တၢ်ထံကီၢ်ဒီတဘ့ၣ်န့ၣ် ဘၣ်သးဝဲလၢဖိၣ်ဃဲဘၣ်ကဲက့ၤစီၤပၤဒီး ဖိၣ်ဃဲပလဲၤထီၣ်က့ၤဝဲစီၤပၤ လဲၤပၢက့ၤဝဲဒၣ်လၢစီၤပၤလီၢ်န့ၣ် ဒီးအမါမုၢ်ဃါမုၣ်န့ၣ် ဒီးပအိၣ်ဃုာ်ဝဲ လၢနုာ်ထီၣ်ပြးသးပူၤန့ၣ် ဒီးအကတ့ဖိသၣ်ယၤသီ ဒီးအဖိမတၤကအိၣ်ယၤသီ အိၣ်ယံာ်ထီၣ်ဒီး ပှၤတဲဝဲဒၣ်အထီၣ်ဖိနိလံၤဘျီဒီး မ့ၢ်ဝံၤဘျီဒီး ပအိၣ်မူဆိပၢၤဝဲဖဲန့ၣ်ဘျီ တဘၣ်ကိၢ်တဘၣ်ဂီၤ တဘၣ်သူၣ်အုးတဘၣ်သးအုးလၢၤဘၣ်ဘျီဒီး ပကတၢၢ်ဝဲကွံာ်ကျါဖဲန့ၣ်, အဝဲန့ၣ် မိၢ်လံၣ်ဆူၣ် လံၣ်ဆူၣ်တဘိလၢလံၣ်ဆူၣ်ပူၤန့ၣ်လီၤနီၤ, တိၢ်နီၣ်ဂၤ မ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ, တၢ်အိၣ်ဆူၣ်အိၣ်ချ့ ကလီၤဘၣ်လိာ်ဘၣ်ဒိကနၣ်တၢ်ဖိလိၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.